ဒီပုၢ်ဝဲၢ်မိၢ်ပၢ်သရၣ်သမါ ခဲလၢာ်သုသုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် အဝဲအဲၣ်ဒိးဒုးနၢ်ဟူကဒီးသုတၢ်ကစီၣ် အဝဲဘၣ်ဃးဒီးလၢပဒိၣ်ကွဲၤထူဝ့ NCA ကွဲၤထူဝ့ ဒီးသုကနၣ်နီၢ် အဝဲတဲလီၤဒၣ်ဖဲလၢ ကညီဒီကလုာ်မုၢ်နံၤ အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ် သုကနၣ်သုကပဲာ်ထံနီၤဖးနီၢ် မ့ၢ်ဟိးထီၣ်န့ၣ် တဲဒၣ် တၢ်စံးတၢ်ကတိၤန့ၣ် တဲလၢကမၤတၢ်လၢပှၤကလုာ်အဂီၢ် ကဘၣ်မၤဒ်န့ၣ်ဒ်န့ၣ် ဘၣ်ဆၣ်ဒီးမ့ၢ်တၢ်ဟူးတၢ်ဂဲၤန့ၣ် တကျးဒၣ်ဆွဲဟးလီၤနီၢ် မၤန့ၢ်တၢ်လၢပယီၤအဂီၢ်လဲၤလဲၤလီၤနီၢ် ကဲထီၣ်ဝဲဒၣ်ပယီၤတၢ်ဂံၢ်တၢ်ဘါနီၢ် ကူၣ်အၢကူၣ်သီထီဒါက့ၤအပှၤကလုာ်ခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်နီၢ် ဒီးအဝဲသ့ၣ်တဖၣ်န့ၣ် လဲၤမၤလၤကပီၤမုၢ်နံၤဒိၣ်မုၢ်နံၤထီနာ်က့န့ၣ် တမ့ၢ်လဲၤလၢတၢ်သူၣ်အိၣ်သးအိၣ်ဘၣ်နီၢ် ခီဖျိလၢ အဝဲသ့ၣ်န့ၣ်ဒီး ဘၣ်မၤ အဃိန့ၣ်ဒီးအဝဲသ့ၣ်လဲၤမၤန့ၢ်ဆူၣ်ဝဲလီၤနီၢ် သုကနၣ်ဝဲလၢအတၢ်စံးတၢ်ကတိၤသ့ၣ်တဖၣ်န့ၣ် တမ့ၢ်တၢ်တခါလၢအကကဲထီၣ်တၢ်ဂံၢ်တၢ်ဘါနီတမံၤဘၣ်မ့ၢ်နီၢ် နကနၣ်ဝဲမ့ၢ်ထံပဲာ်ထံနီၤဖး ပှၤသ့ၣ်တဖၣ်န့ၣ် မ့ၢ်ဟိးထီၣ်ဟိးထီၣ်န့ၣ်ဒီး အိၣ်လီၤလၢ နီၢ်ကစၢ်တၢ်ဘၣ်ဘျုး ဒီးကဲထီၣ်န့ၢ်ဝဲဒၣ်တၢ်ဂံၢ်တၢ်ဘါလၢပယီၤအဂီၢ်လီၤ. အဝဲသုကနၣ်န့ၣ်ဒီး သုကသ့ၣ်ညါန့ၢ်အီၤပျီပျီရှဲရှဲဖိလီၤ. အဝဲပှၤသ့ၣ်တဖၣ်န့ၣ် အဝဲပှၤလဲၤမၤဝဲဒၣ်ဖဲလၢ အဝဲသ့ၣ်လဲၤမၤဝဲဒၣ်တဘျီညါန့ၣ်ဒီး မ့ၢ်ဝဲဒၣ်ထဲလၢ NCA ခိၣ်နၢ် အမုၢ်နံၤမုၢ်သီလဲၤလဲၤလီၤမ့ၢ်နီၢ် ပှၤလၢအဂုၤအဂၤခိၣ်နၢ်လၢ အဆၢထၢၣ်လၢတၢ်မ့ၢ်တၢ်တီနီၢ် ခိၣ်နၢ်လၢ အဲၣ်ထံကီၢ်ပှၤကလုာ်သ့ၣ်တဖၣ်န့ၣ် တအိၣ်နီတဂၤဘၣ်နီၢ် အဝဲသ့ၣ်လဲၤမၤတဘျီန့ၣ် အိၣ်လီၤထဲလၢ ပှၤမၤအီၣ်ဘျံးအီၣ်ဘျးနီၢ် ပှၤမၤကၤအီၣ်ပှၤကလုာ်လဲၤလဲၤလီၤ. သု ကွၢ်ကွၢ်န့ၣ် တၢ်ဂီၤဖဲယပာ်လီၤန့ၢ်သုဖဲအမဲာ်ညါန့ၣ် ဒီးသုကထံၣ်န့ၢ်ဖဲန့ၣ်တဂၤတဂၤတဂၤ နီၢ် မ့ၢ်ဒၣ် NCA အတၢ်လီၤစၢၤလီၤသွဲအချံအသၣ် အပီးအလီသ့ၣ်တဖၣ်ခဲလၢာ်ခဲဆ့လီၤ. ဒီးတၢ်လၢယကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢပဒိၣ်ကွဲၤထူဝ့တၢ်စံးတၢ်ကတိၤသ့ၣ်တဖၣ်လီၤ. ဒီးအဝဲတၢ်ကစီၣ်ဝဲန့ၣ် ဒုးဟံးန့ၢ်ဝဲဒၣ်လၢသရၣ်ဝါခုၣ် အတၢ်ကစီၣ်သန့ အ YouTube channel ပူၤ ဒီး သုမ့ၢ်တလဲၤဒုးဘျးစဲဘူးသုသးလၢသရၣ်ဝါခုၣ် အ YouTube channel သ့ၣ်တဖၣ်နီၢ် ဃ့ကညးဘၣ်သုလၢသုကလဲၤဆီၣ်ထွဲမၤစၢၤဟ့ၣ်ဂံၢ်ဘါ ဒီးအဝဲ YouTube channel န့ၣ် မ့ၢ်ဒၣ်ဝါခုၣ် blog နီၢ် အဝဲသုကလဲၤဖဲန့ၣ်သုကထံၣ်န့ၢ် ဒီး ဒုးဘျးစဲဘူးသုသး ပဝဲကညီဖိဘၣ်တိစၢၤမၤစၢၤလိာ်သး အဲၣ်လိာ်ကွံလိာ်သး ဒီး တၢ်ကစီၣ်ဝဲအံၤနီၢ် အဲၣ်ဒိးဒုးနၢ်ဟူသုဘၣ်မနုၤလဲၣ်နီၢ် အဝဲ ပှၤသ့ၣ်တဖၣ်န့ၣ်ဒီး အဝဲ ခီဖျိလၢတကတီၢ်န့ၣ် ဘၣ်မနုၤလဲၣ် လၢအပှၤကလုာ်သ့ၣ်တဖၣ်န့ၣ် ထီဒါအီၤ အပှၤကလုာ်သ့ၣ်တဖၣ်န့ၣ်ဒီး တဘၣ်သူၣ်ဘၣ်သးဘၣ်နီၢ် အဝဲသ့ၣ်န့ၣ်ဒီး ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး အဝဲသ့ၣ်တတဲတၢ်အါအါဘၣ် အဝဲသ့ၣ်န့ၣ်ဒီး ကတဲတၢ်ဆၢဆၢမးတဘျီလီၤ. အဝဲသ့ၣ်မ့ၢ်ကတဲတၢ်တဘျီဘျီန့ၣ်ဒီး ဘၣ်အိၣ်ကတီၤသး လၢအနံၣ်တဖၣ်အနံၣ် ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ကဃုတဲန့ၢ်ဝဲဒၣ်တၢ်ကတိၤလၢကကဲထီၣ်ဝဲဒၣ်တၢ်လီၤနာ်လၢအထံဖိကီၢ်ဖိအဂီၢ် ဘၣ်ဆၣ်ဒီးနီၢ် နမ့ၢ်ကနၣ်နၤပျီပျီဆှဲဆှဲန့ၣ်ဒီး တၢ်ကဲဘျုးကဲဖှိၣ်တၢ်မနုၤမးတအိၣ်ဘၣ်. အဝဲဒၣ်သုမ့ၢ်ကနၣ်ဒီး သုကသ့ၣ်ညါဒီးသုကပဲာ်ထံနီၤဖးန့ၢ်အီၤလီၤ. အဝဲအံၤနီၢ် သုကနၣ်မ့ၢ်ဝံၤန့ၣ်နီၢ် ဘၣ်ဃးဒီးလၢ ပဒိၣ်ကွဲၤထူဝ့နီၢ် တၢ်စံးတၢ်ကတိၤသ့ၣ်တဖၣ် သုကနီၣ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒီးအဝဲတၢ်စံးတၢ်ကတိၤမ့ၢ်တၢ်ဒ်လဲၣ် ဒီးအဝဲ အတၢ်လၢအတဲဝဲသ့ၣ်တဖၣ်န့ၣ်မ့ၢ် ဟဲထီၣ်ပၢၢ်လၢအသူၣ်ကံၢ်သးလၢပှၤ မ့မ့ၢ်တခီန့ၣ်ဒီး အမၤအိၣ်မဲာ်အိၣ်နါ လၢအပှၤကလုာ်ဖီခိၣ်န့ၣ်ဒီး သုကပဲာ်ထံနီၤဖးနီၢ် သုကကွဲးလီၤဘၣ်သု comment နီၢ် သုကဟ့ၣ်ထီၣ်ဘၣ်သုတၢ်ထံၣ် သုတၢ်ပာ်သူၣ်ပာ်သးလၢတၢ်ကစီၣ်တဘ့ၣ်ဖီခိၣ်န့ၣ်လီၤ. ဒီး အဲၣ်ဒိးဟ့ၣ်ကနၣ်သု ဒီးခဲအံၤသုနုာ်လီၤကနၣ်သ့လံနီၢ်. နံၤအံၤတၢ်လၢယအဲၣ်ဒိးတဲန့ၣ် တမ့ၢ်တၢ်အသီလၢပကတဲဘၣ်, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပှၤကညီဒီကလုာ်စၢဖှိၣ်ကရၢခိၣ်နၢ် ကရၢဖိသ့ၣ်တဖၣ် လၢပကဟံးဃာ်တၢ်လၢအိၣ်ဒီးပှၤသ့ၣ်တဖၣ် ဒီးပကလဲၤတၢ်ဆူညါအဂီၢ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ ဘၣ်တၢ်ကရၢကရိသူၣ်ထီၣ်အီၤလၢပပှၤကလုာ်တၢ်ကရၢကရိသ့ၣ်တဖၣ် ခီဖျိသးလၢကညီကလုာ်ထံရူၢ်ကီၢ် တၢ်စံၣ်စိၤတဲစိၤအတၢ်လဲၤခီဖျိ ပပှၤကလုာ်သ့ၣ်တဖၣ် အတၢ်မိၣ်န့ၢ်လၢအသးလီအဖီခိၣ်န့ၣ် တၢ်ကရၢကရိသူၣ်ထီၣ်အီၤန့ၣ်လီၤ. တမ့ၢ်ပှၤတဖုတကရၢ လၢထံရူၢ်ကီၢ်သဲးတၢ်ပညိၣ်ကွၢ်စိတခါအဖီခိၣ်န့ၣ် တၢ်ကရၢကရိသူၣ်ထီၣ်အီၤဘၣ်. လီၤဆီန့ၢ်ဒံးထံရူၢ်ကီၢ်သဲးပၣ်တံၣ်သ့ၣ်တဖၣ်န့ၣ်လီၤ. ထံရူၢ်ကီၢ်သဲးပၣ်တံၣ်သ့ၣ်တဖၣ် ကရၢကရိထီၣ်အီၤလၢကရၢဖိသ့ၣ်တဖၣ် လၢကဒိးန့ၢ်ဝဲဒၣ် ကမၤနၢၤဝဲဒၣ်တၢ်ဃုထၢဒီး ကမၤန့ၢ်တၢ်စိတၢ်ကမီၤအဂီၢ်လီၤ. မ့မ့ၢ်ကညီဒီကလုာ်စၢဖှိၣ်ကရၢန့ၣ် မ့ၢ်ဒီကလုာ်ကရၢ လၢအကမၤလၢပှဲၤဝဲဒၣ်ကညီဒီတကလုာ်အတၢ်မိၣ်န့ၢ်သးလီအဂီၢ်, ဒ်ပစံးတၢ်အသိး တၢ်ကဆီတလဲဘှီဘၣ်ဝဲဒၣ် ထံကီၢ်တဘ့ၣ်အတၢ်ကရၢကရိအတၢ်သူၣ်ထီၣ်အကီၢ်ဂ့ၤမ့ၢ်ဂ့ၤ, ဒ်သိးတၢ်မၤလၢပှဲၤပှၤကညီသ့ၣ်တဖၣ်အတၢ်မိၣ်န့ၢ်သးလီအဂီၢ်န့ၣ်လီၤ. ပမ့ၢ်ဘၣ်စံးအဂၤတမံၤန့ၣ် ကညီဒီကလုာ်စၢဖှိၣ်ကရၢအတၢ်လီၤဆီဒီးထံရူၢ်ကီၢ်သဲးကရၢန့ၣ် တၢ်စိတၢ်ကမီၤ အဝဲကမၤတၢ်အဂီၢ်, မၤတၢ်ပၢအဂီၢ်န့ၣ် ဟဲလီၤလၢကညီကလုာ်သ့ၣ်တဖၣ် အတၢ်ကရၢကရိသူၣ်ထီၣ်ဟ့ၣ်စိဟ့ၣ်ကမီၤလၢ ကတီခိၣ်ရိၣ်မဲ ကကဲထီၣ်ခၢၣ်စး တီခိၣ်ရိၣ်မဲ ရိဖှိၣ်ပပှၤကလုာ်သ့ၣ်တဖၣ် လၢတၢ်မၤလၢပှဲၤ ပကညီကလုာ်အတၢ်မိၣ်န့ၢ်သးလီအဂီၢ်န့ၣ်လီၤ. ကညီကလုာ်အတၢ်မိၣ်န့ၢ်သးလီတၢ်မနုၤလဲၣ်. ဒ်အမ့ၢ်ပှၤတကလုာ်အသိး တၢ်စံၣ်စိၤတဲစိၤအတၢ်လဲၤခီဖျိအဖီခိၣ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် သနူသ့ၣ်တဖၣ် တၢ်မၤတရီတပါသ့ဒီး ကအိၣ်မူဘၣ်ဒ်သိးပှၤတကလုာ်အသိးအဂီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်န့ၣ်လီၤ. ဒ်ပစံးတၢ်အသိး ဒ်အမ့ၢ်ပှၤတကလုာ်အသိးန့ၣ် အဲၣ်ဒိးအိၣ်မူဝဲဒၣ်ပှၤတကလုာ် အိၣ်ဒီးအပှၤကလုာ်အက့ၢ်အဂီၤလၢပှဲၤ, အိၣ်ဒီးအသူးအသ့ၣ်လၤကပီၤလၢပှဲၤန့ၣ်လီၤ. ဒ်ပစံးတၢ်အသိး ကညီကလုာ်အိၣ်ဒီးအလံာ်အလဲၢ်အတၢ်ဆဲးတၢ်လၤအထူသနူသ့ၣ်တဖၣ်အကျိၤအကျဲသ့ၣ်တဖၣ်လီၤ. ခီဖျိလၢတၢ်မၢတၢ်ပြးသ့ၣ်တဖၣ် မ့တမ့ၢ်အခီဒီး ခီဖျိသနူသ့ၣ်တဖၣ်န့ၣ် တဟ့ၣ်ခွဲးဟ့ၣ်ကယာ်ဘၣ်အဃိသတးန့ၣ် ဘၣ်အိၣ်မူကၢဃာ်ဝဲဒၣ်ပှၤကလုာ်အက့ၢ်အဂီၤသ့ၣ်တဖၣ် လၢတၢ်ကီတၢ်ခဲအပူၤသ့သ့ဘၣ်ဘၣ်န့ၣ်လီၤ. ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤခံခါတခါန့ၣ် လၢအမ့ၢ်ဝဲဒၣ်တၢ်သဘျ့လၢတၢ်ကညီကလုာ်အတၢ်ဒိၣ်ထီၣ်ထီထီၣ်လီၤ. ကညီန့ၣ်မ့ၢ်ပှၤတကလုာ် အိၣ်ဒီးပှၤကလုာ်, ကညီန့ၣ်မ့ၢ်ပှၤဟီၣ်ခိၣ်ဖိ, ဒ်ပှၤဟီၣ်ခိၣ်ဖိအသိးန့ၣ် အဲၣ်ဒိးလဲၤထီၣ်လဲၤထီဝဲဒၣ်လၢတၢ်အိၣ်မူအပူၤ, လၢတၢ်ကူၣ်ဘၣ်ကူၣ်သ့ လၢတၢ်အိၣ်ဆူၣ်အိၣ်ချ့ လၢတၢ်ဖံးအီၣ်မၤအီၣ်လီၤ. သနာ်က့တၢ်လၢအတြီမၤတံာ်တာ်သးသ့ၣ်တဖၣ်အိၣ်ဝဲဒၣ် မ့ၢ်မနုၤလဲၣ်န့ၣ် ပမ့ၢ်ဘၣ်ကျၢၢ်တ့ၢ်ကဒါက့ၤန့ၣ် အိၣ်ဝဲဒၣ်တၢတခါ မ့ၢ်ဝဲဒၣ်ကလုာ်ဒူၣ်သနူ, ခံခါတခါန့ၣ်န့ၣ် မ့ၢ်ဝဲဒၣ် မီၤစိရိၤသနူ, ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤန့ၣ် လိၤလိၤပမ့ၢ်ဘၣ်တဲန့ၣ် ပယီၤကလုာ်ဒူၣ်စိသနူဒီးသုးမီၤစိရိၤလၢပခဲအံၤပဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. သနူခံခါအံၤန့ၣ် မၤဘၣ်ဒိဝဲပပှၤကလုာ်တၢ်အိၣ်ဆူၣ်အိၣ်ချ့, မၤဘၣ်ဒိဝဲဒၣ်ပှၤကလုာ်သ့ၣ်တဖၣ်အတၢ်လဲၤထီၣ်လဲၤထီလၢတၢ်အိၣ်မူပူၤလီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်က့ၤပဝဲဒၣ်သ့ၣ်တဖၣ်န့ၣ်န့ၣ် အလီၢ်အိၣ်လၢပကကွၢ်ကဒါက့ၤဝဲဒၣ် ပကညီဒီကလုာ်စၢဖှိၣ်ကရၢ အထံရူၢ်ကီၢ်သဲးတၢ်ပညိၣ်ကွၢ်စိသ့ၣ်တဖၣ်, ကညီဒီကလုာ်စၢဖှိၣ်ကရၢအတၢ်မၤကျဲသ့ၣ်တဖၣ်လၢတၢ်မၤလၢပှဲၤ ပကညီကလုာ်အတၢ်မိၣ်န့ၢ်သးလီအဂီၢ်လီၤ. တဘၣ်ကွၢ်လၢအဂၤတဂ့ၤ, အဆိကတၢၢ်လၢပတၢ်မၤသ့ၣ်တဖၣ်အပူၤန့ၣ်န့ၣ် ဒ်အမ့ၢ်ကရၢတကရၢအသိး မၤလၢပှဲၤပှၤကလုာ်အတၢ်မိၣ်န့ၢ်သးလီ ပာ်လီၤဝဲဒၣ် တၢ်ကရၢကရိအတၢ်သူၣ်ထီၣ်က့ၢ်အဂီၤသ့ၣ်တဖၣ်, တၢ်ကရၢကရိအတၢ်မၤကျဲသ့ၣ်တဖၣ်, ကရၢဖိသ့ၣ်တဖၣ်ကဘၣ်လူၤပိာ်ထွဲဒၣ် ကရၢတၢ်ပညိၣ်သ့ၣ်တဖၣ်, ကရၢတၢ်ကွၢ်စိသ့ၣ်တဖၣ်, ဒ်န့ၣ်အသိး ကညီတၢ်ပၢၢ်ဆၢ ကျဲသနူဒီးတၢ်နဲၣ်ကျဲသ့ၣ်တဖၣ် လၢပကဘၣ်ကွၢ်ကဒါက့ၤအီၤန့ၣ်လီၤ. တဘျီဘျီပှၤတဲဒၣ်ဒ်အံၤဒ်သနာ်က့ တၢ်လၢယအဲၣ်ဒိးဒုးသ့ၣ်နီၣ်က့ၤ ပဝဲဒၣ်ကရၢခိၣ်နၢ်ကရၢဖိသ့ၣ်တဖၣ် ပှၤမၤသကိးတၢ်လၢကညီဒီကလုာ်စၢဖှိၣ်ကရၢ တၢ်တီခိၣ်ရိၣ်မဲသ့ၣ်တဖၣ် ပကကွၢ်ကဒါက့ၤ ပကညီဒီကလုာ်စၢဖှိၣ်ကရၢတၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ် ဒီးတၢ်ပၢၢ်ဆၢတၢ်နဲၣ်ကျဲဒီး ကျဲသနူဒီးတၢ်မၤကျဲခိၣ်သ့ၣ်တဖၣ် ဒီးပကဘၣ်ထိၣ်သတြီၤလၢပတၢ်မၤသ့ၣ်တဖၣ်လီၤ. တၢ်သ့ၣ်တဖၣ်န့ၣ် တၢ်လၢပကဘၣ်ထိၣ်ကဒါက့ၤကွၢ်ကဒါက့ၤအီၤန့ၣ်လီၤ. ဖဲတၢ်လၢယအဲၣ်ဒိးဒုးသ့ၣ်နီၣ်က့ၤပဝဲဒၣ်သ့ၣ်တဖၣ် တၢ ပကညီဒီကလုာ်စၢဖှိၣ်ကရၢ လၢတၢ်မၤလၢပှဲၤကညီဒီကလုာ်တၢ်မိၣ်န့ၢ်သးလီအဂီၢ် ဒ်သိးကအိၣ်ဆူၣ်အိၣ်ချ့ဒ်သိးပှၤတကလုာ်အသိး လဲၤထီၣ်လဲၤထီတၢတခါ ပာ်လီၤဝဲဒၣ်အတၢ်ကွၢ်စိ တၢ်ကွၢ်စိန့ၣ် ဒ်အမ့ၢ်ပှၤတကလုာ်အသိး အဲၣ်ဒိးအိၣ်မူအိၣ်ဆူၣ်အိၣ်ချ့ဒ်သိးပှၤတကလုာ်လၢဟီၣ်ခိၣ်တဘ့ၣ်အကျၢၤ အစိၤစိၤအဃၣ်ဃၣ် ဒီးတၢ်မူန့ၣ်ကလဲၤထီၣ်လဲၤထီဝဲဒ်သိးဒီးပှၤကလုာ်အဂၤလၢဟီၣ်ခိၣ်တဘ့ၣ်ဒ်စိၤအတၢ်လဲၤထီၣ်လဲၤထီအသိး ခံန့ၣ်အမံၤ ဒ်စိၤအတၢ်လဲၤထီၣ်လဲၤထီအသိး ပှၤကညီသ့ၣ်တဖၣ်ကလဲၤထီၣ်လဲၤထီ အမ့ၢ်တၢ်လၢပမုၢ်လၢ်လီၤ. ပကလဲၤထီၣ်လဲၤထီအဂီၢ်န့ၣ်န့ၣ် ပကဘၣ်မၤလၢပှဲၤဝဲဒၣ် ပအိၣ်ဒီးတၢ်ကွၢ်စိသ့ၣ် တၢ်ပညိၣ်သ့ၣ်တဖၣ်လီၤ. တၢတခါ ပှၤကညီကဘၣ်အိၣ်ဒီး ပကိးလၢတၢ်ကဘၣ်သူၣ်ဒီးကီၢ်သူလ့ၤ မ့တမ့ၢ် ကညီကီၢ် မ့တမ့ၢ်ကညီကီၢ်စဲၣ်လၢအလဲၤထီၣ်လၢအကြၢးဝဲဘၣ်ဝဲ. ခံခါတခါန့ၣ် မ့ၢ်ဝဲဒၣ် ကညီကလုာ်ဒီးထံရူၢ်ကီၢ်သဲးန့ၣ် ကအိၣ်ဒီး democracy ခွဲးယာ် ကလုာ်တၢ်ထဲသိးတုၤသိး တၢ်စံၣ်ညီၣ်ပၢလီၤသးခွဲးယာ်. သၢခါတခါန့ၣ် မ့ၢ်ဝဲဒၣ် တၢ်ကသူၣ်ထီၣ်ဝဲဒၣ်ကီၢ်စဲၣ်ပာ်ဖှိၣ် ကီၢ်စၢဖှိၣ် federal အထံကီၢ်. လွံၢ်ခါတခါန့ၣ် ကလုာ်လၢအိၣ်လၢကညီကီၢ်စဲၣ်ပူၤမ့ၢ် ကညီကလုာ်မ့ၢ်ကလုာ်အဂၤသ့ၣ်တဖၣ် လၢကီၢ်စဲၣ်အချၢသ့ၣ်တဖၣ် မ့ၢ်ကအိၣ်ဝဲဒၣ်တၢ်ထဲသိးတုၤသိးခွဲးယာ်ဒီးပှၤဟီၣ်ခိၣ်ဖိခွဲးယာ်. တၢ်ပညိၣ်လွံၢ်ခါန့ၣ် နမ့ၢ်ကွၢ်န့ၣ် တမ့ၢ်ထဲလၢအဘၣ်ထွဲဒီးပှၤတကလုာ် ပှၤကညီတကလုာ်ဘၣ်. မ့ၢ်တၢ်ဘၣ်ထွဲဒၣ်လၢကီၢ်ဒီတဘ့ၣ်ကလုာ်အဂၤသ့ၣ်တဖၣ်စ့ၢ်ကီးလီၤ. တၢ်မၤလၢပှဲၤအဂီၢ်န့ၣ်န့ၣ် တၢ်ပာ်လီၤဝဲဒၣ်တၢ်မၤမိၢ်ပှၢ်အိၣ်သၢမံၤ တၢ်မၤမိၢ်ပှၢ်အိၣ်သၢမံၤ တၢတခါန့ၣ်မ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢကရၢကျၢၤခၢၣ်သရၣ်အတၢ်မၤတခါ, ခံခါတခါန့ၣ်န့ၣ် ကမ့ၢ်ဝဲဒၣ်တၢ်ပၢၢ်ဆၢတၢ်မၤတခါ, သၢခါတခါန့ၣ် မ့ၢ်ဝဲဒၣ်တၢ်ပၢဆှၢရဲၣ်ကျဲၤကမျၢၢ်အဂ့ၢ်အဝီ ဒ်ပစံးဒီးတၢ်ပၢတၢ်ပြးတၢ်ဖံးတၢ်မၤ, တၢ်မၤသၢခါဝဲန့ၣ် လၢပကဘၣ်မၤန့ၣ် တၢတခါ ကညီဒီကလုာ်စၢဖှိၣ်ကရၢ ဒ်အမ့ၢ်ကရၢလၢအတီခိၣ်ရိၣ်မဲ တၢ်ဟ့ၣ်စိဟ့ၣ်ကမီၤလၢကလုာ်လၢကကဲထီၣ်ကစၢ်တီခိၣ်ရိၣ်မဲ ရိဖှိၣ်ပပှၤကလုာ်သ့ၣ်တဖၣ်လၢတၢ်ဂဲၤလိာ်အံၤအဂီၢ်သ့ၣ်တဖၣ် ကဘၣ်အိၣ်ဝဲဒၣ်ဂုာ်ကျဲးစၢး ဒ်ပစံးတၢ်အသိး ကဘၣ်ပှဲၤဂံၢ်ပှဲၤဘါအိၣ်ဒီးတၢ်ကံၢ်တၢ်ဆှီအသ့ဘၣ်လီၤ. အလၢပှဲၤန့ၣ်လီၤ. တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်လၢပမ့ၢ်အိၣ်ဝဲဒၣ်နီၣ်ဂံၢ်နီၣ်ဒွး ဒီးတၢ်ကံၢ်တၢ်ဆှီ လၢပကမၤလၢပှဲၤဝဲဒၣ် ပထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ်န့ၣ် ပှၤကညီအနီၣ်ဂံၢ် အရေအတွက် အရည်အချင်း ကဘၣ်အိၣ်ဒီးပှၤသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤမ့ၢ်တၢ်လၢပကဘၣ်သူၣ်ထီၣ်အီၤန့ၣ်လီၤ. အဃိသတးန့ၣ် လီၤဆီဒၣ်တၢ်ပကွၢ်ကဒါက့ၤ ပပှၤကလုာ်သ့ၣ်တဖၣ် ဒ်ပမူဒါအိၣ်လၢပကဘၣ် ဟ့ၣ်တၢ်တီခိၣ်ရိၣ်မဲ ရိဖှိၣ်ပပှၤကလုာ် လၢကသ့ၣ်ညါနၢ်ပၢၢ်ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးတၢ်ပညိၣ်ကွၢ်စိသ့ၣ်တဖၣ်လၢအကမၤလၢပှဲၤ ပပှၤကလုာ်အတၢ်မိၣ်န့ၢ်သးလီသ့ၣ်တဖၣ်အံၤန့ၣ် အလီၢ်အိၣ်ဝဲဒၣ်လၢ ပကညီဒီတကလုာ် ဒ်ပတၢ်ပညိၣ်သ့ၣ်တဖၣ်ဒီး ပှၤကီၢ်ပယီၤဖိသ့ၣ်တဖၣ်စ့ၢ်ကီး ကသ့ၣ်ညါနၢ်ပၢၢ်တူၢ်လိာ်ဆီၣ်ထွဲမၤသကိးတၢ်လၢပတၢ်ဂဲၤလိာ်အပူၤန့ၣ်လီၤ. အဝဲန့ၣ်ပမူဒါ ပမၤတၢ်မၤန့ၣ်ကဂ့ၤန့ၢ်အဂီၢ် ပကရၢအံၤကဘၣ်အိၣ်ဝဲဒၣ်ဒီး အကံၢ်စီတၢ်သ့တၢ်ဘၣ် ကဘၣ်အိၣ်ဝဲဒၣ် အဂံၢ်အဘါသ့ၣ်တဖၣ် လၢပတၢ်ကရၢကရိလၢကဟ့ၣ်တၢ်တီခိၣ်ရိၣ်မဲအဂီၢ်န့ၣ်လီၤ. တၢ်မၤခံခါတခါ တၢ်ပၢၢ်ဆၢတၢ်မၤ ဒ်ပသ့ၣ်ညါအသိးလီၤ. ပဘၣ်ကွၢ်ဆၢၣ်မဲာ်ဝဲဒၣ်သနူသ့ၣ်တဖၣ်လၢပကဆီတလဲဘှီဘၣ်က့ၤဝဲဒၣ် တၢ်လၢအကမၤလီၤမၢ်ပပှၤကလုာ် တၢ်လၢအကထုးဆံးလီၤစှၤလီၤပတၢ်လဲၤထီၣ်လဲၤထီသ့ၣ်တဖၣ်အဖီခိၣ်န့ၣ် ပကဘၣ်ထီဒါအီၤလၢထံရူၢ်ကီၢ်သဲး ပကဘၣ်ဆီတလဲအီၤမၤအီၤ ဒ်ပစံးတၢ်အသိး တၢ်ဂဲၤလိာ်လၢထံရူၢ်ကီၢ်သဲးအကျဲ တကတီၢ်ဃီ ဒ်ပဘၣ်ကွၢ်ဆၢၣ်မဲာ်ဝဲဒၣ်ဒုၣ်ဒါအတၢ်အိၣ်လၢ တၢ်အိၣ်သးလၢမုၢ်ဆါန့ၣ် လၢသုးဂ့ၢ်သုးဝီစ့ၢ်ကီး ဒ်သိးပတြီဆၢဝဲဒၣ်ဒုၣ်ဒါတၢ်ကမၤဟးဂီၤပတၢ်ကရၢကရိလၢတၢ်မၤလၢပှဲၤ ပထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ် ပထံရူၢ်ကီၢ်သဲးတၢ်ဆၢလၢသုးဂ့ၢ်သုးဝီ ဒီးပကဆီၣ်ထီၣ်ဝဲဒၣ်ထံရူၢ်ကီၢ်သဲးတၢ်ဂဲၤလိာ်အံၤ တၢ်မၤလၢပှဲၤထံရူၢ်ကီၢ်သဲးတၢ်ပညိၣ်ကွၢ်စိလၢသုးဂ့ၢ်သုးဝီအဂီၢ် အလီၢ်အိၣ်လၢပကဘၣ်အိၣ်ဒီးထံရူၢ်ကီၢ်သဲးတၢ်သ့တၢ်ဘၣ် သုးဂ့ၢ်ဝီတၢ်သ့တၢ်ဘၣ် လၢတၢ်မၤလၢပှဲၤဆီတလဲဘှီဘၣ်ဒၣ် တၢ်ပၢၢ်ဆၢတၢ်ဖံးတၢ်မၤသ့ၣ်တဖၣ်ကန့ၢ်ကသ့အဂီၢ်န့ၣ်လီၤ. အအံၤမ့ၢ်တၢ်သ့ၣ်တဖၣ်လၢပဘၣ်မၤခံခါတခါ သၢခါတခါန့ၣ် မ့ၢ်ဝဲဒၣ်လၢတၢ်ပၢဆှၢရဲၣ်ကျဲၤကမျၢၢ်အဂ့ၢ်အဝီ, ပအိၣ်ဒီးဟီၣ်ကဝီၤသဘျ့သ့ၣ်တဖၣ်, ဒ်သိးလၢပကမၤခီၣ်တဃာ် ဒ်သိးပကဆီတလဲဝဲကီၢ်ပယီၤထံရူၢ်ကီၢ်သဲးတၢ်အိၣ်သးသ့ၣ်တဖၣ်န့ၣ်လီၤ. ဟီၣ်ကဝီၤလၢပပၢဆှၢအီၤသ့ၣ်တဖၣ်, ဒ်တၢ်ပၢတၢ်ပြးတခါလၢအက့ၢ်အဂီၤလၢအဂ့ၤ, လၢပပှၤကလုာ်သ့ၣ်တဖၣ်တၢ်ဘၣ်ဘျုးဘၣ်ဖှိၣ်အဂီၢ်, လၢတၢ်ကူၣ်ဘၣ်ကူၣ်သ့အပတီၢ်ကထီထီၣ်အဂီၢ်, လၢတၢ်အိၣ်ဆူၣ်အိၣ်ချ့ပတီၢ်ထီထီၣ်အဂီၢ်, လၢတၢ်ဖံးအီၣ်မၤအီၣ် လၢတၢ်လဲၤတၢ်က့ၤကညီအဂီၢ်, အလီၢ်အိၣ်လၢပကဘၣ်ပၢဆှၢအီၤ, ဒီးတၢ်ပၢဆှၢသ့ၣ်တဖၣ်န့ၣ် အပတီၢ်ကထီထီၣ်ကချုးထီၣ်ဝဲဒၣ် ထံဂုၤကီၢ်ဂၤမ့ၢ်ဂ့ၤ, ဒ်သိးလၢထံကီၢ်လဲၤထီၣ်လဲၤထီမ့ၢ်ပှၤဟံးန့ၢ်အီၤလီၤ. တၢ်သ့ၣ်တဖၣ်အံၤ တၢ်မၤမိၢ်ပှၢ်သၢမံၤန့ၣ်လီၤ. ဒီးတၢ်မၤမိၢ်ပှၢ်သၢမံၤအံၤန့ၣ် တၢ်အကါဒိၣ်ကတၢၢ် ဒ်သိးတၢ်မၤလၢပှဲၤအံၤကန့ၢ်အဂီၢ်န့ၣ် ကရၢတၢ်ဂုာ်ကျဲးခၢၣ်သနၢၣ်, ကရၢစံးတၢ်န့ၣ် တမ့ၢ်ထဲလၢပှၤလၢအဟံးန့ၢ်မူဒါလၢထံရူၢ်ကီၢ်သဲးဘၣ်, ဒ်အမ့ၢ်ဝဲဒၣ်ကရၢဒီတကရၢဒီးအကရၢဖိ, ဘၣ်မနုၤဃိလဲၣ် တၢ်ကမၤလၢပှဲၤတၢ်ဂ့ၢ်အဂီၢ်န့ၣ် ပဘၣ်ကွၢ်ကဒါက့ၤဝဲဒၣ် တၢတခါ ပကရၢတၢ်သူၣ်ထီၣ်အက့ၢ်အဂီၤ, ဒ်တၢ်မၤလၢပှဲၤထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ်န့ၣ် ပကရၢန့ၣ်တၢ်သူၣ်ထီၣ် တၢ်ကရၢကရိသူၣ်ထီၣ်တၢ်ဘျုးသဲစးခိၣ်သ့ၣ်ကွဲးဒၣ်ပတီၢ် လၢလီၢ်ခၢၣ်သးပတီၢ် လၢကီၢ်ရ့ၣ်ပတီၢ် လၢကီၢ်ဆၣ်ပတီၢ် လၢဒူသဝီပတီၢ်, ကရၢတပတီၢ်ဘၣ်တပတီၢ် အပှၤတီခိၣ်ရိၣ်မဲတၢ်သ့ၣ်တဖၣ်, ကရၢတပတီၢ်ဘၣ်တပတီၢ် အပှၤကရၢဖိသ့ၣ်တဖၣ်, ကဘၣ်ဟ့ၣ်ရိဖှိၣ်တီခိၣ်ရိၣ်မဲအပှၤကလုာ်သ့ၣ်တဖၣ် ဒ်အကမၤသကိးတၢ်ဒီးပဂံၢ်ပဘါအဂီၢ် ပကဘၣ်အိၣ်ဒီးကံၢ်စီ ဒိၣ်ဒီးတၢ်တူၢ်ခီၣ်ပာ်သး ကဘၣ်အိၣ်ဒီးကရၢအသးလၢ ပကမၤလၢပှဲၤပပှၤကလုာ်တၢ်မိၣ်န့ၢ်သးလီအဂီၢ်န့ၣ်လီၤ. ဒ်န့ၣ်အသိးလၢကရၢအံၤန့ၣ် မ့ၢ်အိၣ်ဒီးကံၢ်စီတၢ်သ့တၢ်ဘၣ်သ့ၣ်တဖၣ်လၢအလီၢ်အိၣ်သပှၢ်ပှၢ်သၢပျၢၤန့ၣ် တၢ်ပၢၢ်ဆၢတၢ်မၤလၢတၢ်ကဆီတလဲဘှီဘၣ်ထံရူၢ်ကီၢ်သဲးအက့ၢ်အဂီၤမ့ၢ်ဂ့ၤ, တၢ်ဒီသဒၢတြီဆၢဒုၣ်ဒါမ့ၢ် တၢ်ဆီၣ်လၢထံရူၢ်ကီၢ်သဲးသ့ၣ်တဖၣ်မ့ၢ်ကဘၣ်မၤန့ၢ်အီၤလီၤ. အဂၤတခါ ဒ်မ့ၢ်ကီၢ်အံၤစဲအသိးလီၤ. လီၤဆီဒၣ်တၢ်ပၢဆှၢကမျၢၢ်အဂ့ၢ်အဝီသ့ၣ်တဖၣ်လၢမုၢ်ဆါတၢ်အကါဒိၣ်ဝဲဒၣ်လၢပဟီၣ်ကဝီၤသ့ၣ်တဖၣ် ကကဲထီၣ်ဒိဂ့ၤတဲာ်ဘၣ် ဒ်ပသ့ၣ်ညါအသိးလီၤ. ပကညီဒီကလုာ်စၢဖှိၣ်ကရၢန့ၣ်မ့ၢ်ဝဲဒၣ် တၢ်ပၢၢ်ဆၢကရၢဘၣ်ဆၣ် လၢထံဂုၤကီၢ်ဂၤသ့ၣ်တဖၣ်အမဲာ်ညါ လၢကီၢ်ပယီၤတၢ်ကရၢကရိသ့ၣ်တဖၣ်ထံၣ်ဝဲပာ်ပနီၣ်လၢမ့ၢ်တၢ်ကရၢကရိတခါလၢကဲဒိဂ့ၤတဲာ်ဘၣ်. အဂ့ၢ်ဒ်လဲၣ်န့ၣ် ပစူးကါဝဲဒၣ် democracy အကျဲသနူလၢပတၢ်ကရၢကရိအပူၤ, စးထီၣ်လၢဒူသဝီပတီၢ် ကီၢ်ဆၣ်ပတီၢ် ကီၢ်ရ့ၣ်ပတီၢ် ကီၢ်လီၢ်ခၢၣ်သးပတီၢ် တၢ်တီခိၣ်ရိၣ်မဲသ့ၣ်တဖၣ် ဒ်တၢ်ကရၢကရိတၢ်မၤသူၣ်ထီၣ်က့ၢ်ဂီၤ တၢ်ဃုထၢန့ၣ်ဟဲဝဲတဆီတဆီ တမ့ၢ်လၢတၢ်စိတၢ်ကမီၤ ပတစူးကါဝဲဒၣ်မီၤစိရိၤသနူဘၣ်, ပသူဝဲဒၣ် democracy ကရၢ ကဲထီၣ်တၢ်ဒိတၢ်တဲာ်ဝဲဒၣ်လၢပှၤအဂၤသ့ၣ်တဖၣ်အမဲာ်ညါန့ၣ်လီၤ. အကါဒိၣ်ကတၢၢ်ဃီန့ၣ်န့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲဒၣ် ပမၤသကိးတၢ်လၢ ကညီဒီကလုာ်စၢဖှိၣ်ကရၢတၢ်တီခိၣ်ရိၣ်မဲဖီလာ်န့ၣ် တၢတခါ ပကမၤနၢ်ပၢၢ်ပသး မ့တမ့ၢ်ဘၣ်ခီဒီး ပကဃုသ့ၣ်ညါဝဲဒၣ် ပကညီဒီကလုာ်စၢဖှိၣ်ကရၢတၢ်သူၣ်ထီၣ်ဆီလီၤအက့ၢ်အဂီၤ ထံရူၢ်ကီၢ်သဲးတၢ်ပညိၣ်ကွၢ်စိသ့ၣ်တဖၣ် ကညီတၢ်ပၢၢ်ဆၢကျဲသနူဒီးတၢ်မၤရဲၣ်ကျဲၤသ့ၣ်တဖၣ် အဂ့ၢ်ဒ်လဲၣ်, တၢ်မၤလၢပပာ်လီၤခဲလၢာ်ခဲဆ့န့ၣ် ပသန့ၤထီၣ်အသးလၢ တၢ်ကရၢကရိအတၢ်သူၣ်ထီၣ်က့ၢ်ဂီၤခံခါန့ၣ် တၢတခါ တၢ်ကရၢ ကညီဒီကလုာ်စၢဖှိၣ်ကရၢတၢ်သူၣ်ထီၣ် တၢ်ဘျၢသဲစးခိၣ်သ့ၣ်ဒီးတၢ်လဲၤကျဲ ခံခါတခါန့ၣ် တၢ်ပၢၢ်ဆၢအကျဲသနူဒီးတၢ်ရဲၣ်ကျဲၤ သန့ၤထီၣ်အသးလၢတၢ်ဂ့ၢ်ခံခါလၢပှၤကညီဒီကလုာ်စၢဖှိၣ် Congress တဘျီဘၣ်တဘျီပာ်လီၤအဖီခိၣ်န့ၣ် ပပာ်လီၤဝဲဒၣ်ခါဆူညါတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ပမၤဖျါထီၣ်န့ၣ်လီၤ. တၢ်မၤဖျါထီၣ်အပူၤ တၢ်ကစံးကတိၤဝဲဒၣ်ဒ်အံၤဒ်သိးနာ်က့ ပဝဲဒၣ်ပဘၣ်ထိၣ်ကဒါက့ၤလၢ ပကျဲသနူလၢပပာ်လီၤသ့ၣ်တဖၣ် မ့ၢ်တၢ်မၤလၢပမၤအီၤသ့ၣ်တဖၣ်အံၤန့ၣ် မ့ၢ်ဖီၣ်မံလိာ်သးစ့ၢ်ကီးဒီး ပကရၢအတၢ်ပာ်လီၤသး ထဲန့ၣ်မးဒီး ပှၤပာ်ဒံးပာ်ဘၣ်မၤသ့ၣ်တဖၣ်မ့ၢ် ပှၤပၢဟၢပှဲၤသီသ့ၣ်တဖၣ်န့ၣ်န့ၣ် မ့ၢ်တၢ်ပၢဟၢပှဲၤသီလၢတအိၣ်လၢကရၢတၢ်မၤအကျဲအပူၤဘၣ်, အိၣ်လၢတၢ်အချၢသ့ၣ်အဃိသတးန့ၣ် ဆိကမိၣ်လၢ ပကြၢးပာ်သူၣ်ပာ်သးန့ၣ် ပအိၣ်ဆူတဂၢၢ်တကျၢၤလၢကရၢအကျဲသနူအဖီခိၣ် ကရၢအတၢ်မၤအကျဲအပူၤအသိးန့ၣ်လီၤ. လၢခံကတၢၢ် ယအဲၣ်ဒိးစံးဒ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ ပထိၣ်သတြီၤဒီး ကညီကလုာ်တၢ်ကရၢကရိအဂၤတသ့ဘၣ်. မ့ၢ်ကရၢတဖုလၢအဘၣ်တၢ်ကရၢကရိထီၣ်အီၤလၢပပှၤကလုာ်အခၢၣ်စးလၢကီၢ်ဒီဘ့ၣ်, ဒီးတၢ်ဟ့ၣ်စိဟ့ၣ်ကမီၤအီၤလၢ ကဟ့ၣ် ကကဲထီၣ်ခၢၣ်စး တီခိၣ်ရိၣ်မဲ ရိဖှိၣ်ပပှၤကလုာ်တၢ်မၤလၢပှဲၤ ပပှၤကလုာ်သ့ၣ်တဖၣ်အတၢ်မိၣ်န့ၢ်သးလီအဂီၢ်န့ၣ်လီၤ. တၢ်မၤလၢပှဲၤ ပပှၤကလုာ်တၢ်မိၣ်န့ၢ်သးလီအဂီၢ်အံၤအဂီၢ် ပဝဲဒၣ်ကရၢ တၢ်မၤအကျဲသနူသ့ၣ်တဖၣ်မ့ၢ်ဂ့ၤ, ကရၢပှၤတီခိၣ်ရိၣ်မဲတၢ်တမ့ၢ် ကရၢဖိတဂၤစုာ်စုာ် ကဘၣ်အိၣ်ဒီးတၢ်တူၢ်ခီၣ်ပာ်သး မ့တမ့ၢ်ကအိၣ်ဒီးကရၢအသးသဟီၣ်, ကရၢမ့ၢ်တၢ်ကါဒိၣ်လၢပပှၤကလုာ်အဃိသတးန့ၣ်ဒီး ပကဘၣ်အိၣ်ဒီးကရၢအသး တၢ်လၢကမၤဘၣ်ဒိဝဲဒၣ်ကရၢအသူးအသ့ၣ်လၤကပီၤသ့ၣ်တဖၣ်, တၢ်လၢအတမ့ၢ်ဝဲဒၣ်ဒ်ပကရၢအတၢ်မၤကျဲသ့ၣ်တဖၣ်န့ၣ်န့ၣ် ပသုတမၤဘၣ်ပိာ်ထွဲဘၣ်အီၤတဂ့ၤအဂီၢ်န့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးန့ၣ်လီၤ. ယနာ် ပကညီဒီကလုာ်စၢဖှိၣ်ကရၢအိၣ်ဆၢထၢၣ်ဝဲဒၣ် 75 နံၣ် လၢတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်ကလုာ်ကလုာ်ဘၣ် ကအိၣ်ဆၢထၢၣ်ဒံးဝဲဆူညါ ဒီးကမၤလၢပှဲၤပပှၤကလုာ်အတၢ်မိၣ်န့ၢ်သးလီ ခီဖျိ ပဝဲဒၣ်လၢအတီခိၣ်ရိၣ်မဲတၢ်တပတီၢ်ဘၣ်တပတီၢ် ပဝဲဒၣ်လၢအမၤသကိးတၢ်လၢအလီၢ်အကျဲသ့ၣ်တဖၣ် ဃုာ်ဒီးပပှၤကလုာ်အတၢ်ဆီၣ်ထွဲန့ၣ်လီၤ. အဂ့ၢ်ဒ်လဲၣ် ပပှၤကလုာ်အတၢ်ဆီၣ်ထွဲတၢ်မၤသကိးမ့ၢ်တအိၣ်လၢပတၢ်ဂဲၤလိာ်ပူၤန့ၣ် ပမၤနၢၤတၢ်တသ့ဘၣ်. တၢ်အကါဒိၣ် ဒ်န့ၣ်အသိး ဒ်ပကညီဒီကလုာ်စၢဖှိၣ်ကရၢထံရူၢ်ကီၢ်သဲးတၢ်ပညိၣ်ကွၢ်စိ လၢတၢ်ကသူၣ်ထီၣ် federal ကီၢ်စၢဖှိၣ်အဃိသတး တမ့ၢ်ထဲလၢပှၤကညီတကလုာ်ဘၣ် တၢ်ဘၣ်ထွဲဒီးပှၤဒီထံဒီကီၢ် ပှၤကိးကလုာ်ဒဲးအဃိသတးန့ၣ် အလီၢ်အိၣ်စ့ၢ်ကီးလၢပှၤကလုာ်အဂၤသ့ၣ်တဖၣ် ကနၢ်ပၢၢ်ဆီၣ်ထွဲမၤသကိးတၢ်လၢပတၢ်ဂဲၤလိာ်အပူၤန့ၣ်လီၤ. ဒီးယနာ်လၢတၢ်မၤဒ်ပမ့ၢ်ဟ့ၣ်သကိးမူဒါန့ၣ် ပကတုၤဆူအဖီတၢၢ်န့ၣ်လီၤ. ဒီးတကတီၢ်သုကနၣ်ဝံၤလံနီၤ ဘၣ်ဃးဒီးလၢကွဲၤထူဝ့နီၤ ပဒိၣ်ကွဲၤထူဝ့ နီၤ လၢမ့ၢ်ဝဲဒၣ်သုးက့လွံၢ် အပူၤကွံာ်န့ၣ်ဒီးအဝဲ မ့ၢ်တ့ၢ်ပှၤတဂၤလၢအိၣ်လၢသုးက့လွံၢ်နီၤ ကဲပှၤဘၣ်မူဘၣ်ဒါလၢသုးက့လွံၢ်ပူၤလီၤ. နီၤ တကတီၢ်ခီဖျိလၢ ကျိၣ်စ့အတၢ်ဆီၣ်ထွဲမၤစၢၤအဃိဒီး အဝဲကဲထီၣ်ဘၣ်လၢ KNU ကရၢခိၣ်ခံ နီၤ ဒီးပမ့ၢ်ကွၢ်ကဒါက့ၤနီၤ အဝဲပာ်လီၤန့ၢ်ဝဲဒၣ်အချံအသၣ်လၢသုးက့လွံၢ်ပူၤန့ၣ်ဒီး NCA အချံအသၣ်န့ၣ်ဒီး ဒိၣ်စိဒိၣ်ကမီၤဒိၣ်မးနီၤ. အဝဲသုမ့ၢ်ကနၣ်လၢတၢ်ကစီၣ်န့ၣ်ဒီး ဒ့မုၢ်သုးက့လွံၢ်နီၢ်ကစၢ်ဒၣ်ဝဲန့ၣ်ဒီး ကျၢၢ်လီၤဝဲကးကးအံၤလီၤ. နီၤ ဒီးပှၤသ့ၣ်တဖၣ်န့ၣ် တမ့ၢ်ပှၤလၢအသူၣ်အိၣ်သးအိၣ်ပှၤကလုာ်ဘၣ်နီၤ ထီဘိန့ၣ်ဒီး ဆီၣ်တံၢ်မၤနၢၤပှၤကလုာ် မၤနၢၤမၤဃၣ်ဝဲနီၤ အဲၣ်ဒိးအီၣ်တၢ်လၢပှၤကလုာ်ဖီခိၣ်ခဲလၢာ်လီၤ. အဝဲတၢ်သ့ၣ်တဖၣ်မ့ၢ်ဒၣ်ကွဲၤထူဝ့ ဘုၣ်လီၤ မၤသးတဖီထီၣ်ဝဲ အဃိန့ၣ်ဒီး ပဆၢမုၢ်လၢ်လၢတၢ်သ့ၣ်တဖၣ်န့ၣ်ဒီး ပကကျီဖျဲးက့ၤ ပကမၤသံကွံာ်ဝဲလၢအဆိအချ့ ဒ်သိးဒီးသုတမဲထီၣ်သးထီၣ်ဒီးဖးထီၣ် အအါဂီၢ်လၢၤတဂ့ၤနီၤ အဝဲပကဘၣ် မ့မ့ၢ်တၢ်မုာ်တထူၣ်န့ၣ် ပကဘၣ်ကျီသံကွံာ်နီၤ ပကဘၣ်ကျီကွံာ်လၢအခီၣ်ထံးဒီးအဂံၢ်ဖီ ဒ်သိးဒီးအဝဲသုတဒိးကမဲထီၣ်လၢၤတဂ့ၤ နီၢ်မ့ၢ်နဒိးကမဲထီၣ်န့ၣ် ကဲထီၣ်တၢ် တၢ်ကီတၢ်ခဲလၢပပှၤကလုာ်အဂီၢ်အါမးနီၤ. အဃိန့ၣ် ပကဘၣ်ဖျဲးကွံာ်ပျီပျီရှဲရှဲဖိ ဒီးပကဘၣ် ဒွဲၣ်အူကွံာ်လၢမ့ၣ်အူဖးဆါနီၤ ဒ်သိးဒီးအဝဲသ့ၣ် ကုၢ်ထီၣ်ဖးထီၣ်လိၣ်ထီၣ်လၢလီၢ်ခံသုတသ့လၢၤတဂ့ၤနီၤ. ဒီးသုကနၣ်န့ၢ်ဝဲဒၣ်ဘၣ်ဃးတၢ်ကစီၣ် လၢ ကွဲၤထူဝ့တၢ်စံးတၢ်ကတိၤလၢ ကညီဒီကလုာ်မုၢ်နံၤတနံၤညါန့ၣ်နီၤ ဆၢမုၢ်လၢ်လၢ သုကနၣ်ဒီးသုကပဲာ်ထံနီၤဖးဘၣ်ဃးဒီးလၢတၢ်လၢအဝဲတၢ်စံးတၢ်ကတိၤ နီၤ မ့ၢ်ဟိထီၣ်ဟိထီၣ်န့ၣ် federal လဲၤလဲၤလီၤနီၤ. မ့ၢ်အမၤဝဲအိၣ်ထီၣ်တုၤလဲၣ် မၤဝဲကဲထီၣ်ဆံးအါလဲၣ်လီၤဒုးသ့ၣ်ညါဘၣ်နီၤ. ဘၣ်ဆၣ်ဒီးနီၤ ကကဲ federal နာ်က့န့ၣ်ဒီး ကလုာ်ဒူၣ်လၢအဂၤသ့ၣ်တဖၣ်တမ့ၢ်အတၢ်အဲၣ်အီၤနီတဂၤဘၣ်နီၤ. ပှၤသ့ၣ်ညါလၢအဝဲသ့ၣ်တဖၣ်န့ၣ် မ့ၢ်ဒၣ်ပယီၤကုၢ်အဃိန့ၣ်ဒီး မတၤတဂၤမးတအဲၣ်ဒိးမၤဃုာ်ဝဲသ့ၣ်ဘၣ်. အဃိန့ၣ်ဒီးတၢ်လၢပအဲၣ်ဒိးဒုးနၢ်ဟူသုနီၤ လၢတကတီၢ်အံၤနီၤ သုကနၣ် ဒီးသုကဟ့ၣ်ထီၣ်ဘၣ်သုတၢ်ပဲာ်ထံနီၤဖးနီၤ လၢတၢ်ကစီၣ်ဝဲဖီခိၣ် ဒီးသုကကွဲးလီၤဘၣ်သု comment နီၤ သုကနၣ်မ့ၢ်ဝံၤဒိကနၣ်စ့ၢ်ကီး ပပှၤကလုာ်လၢဟီၣ်ခိၣ်ဒီဖျၢၣ်ဒ်သိးဒီးကသ့ၣ်ညါ ဒီးခိၣ်နၢ်လၢအမၤနၢၤအီၣ်ဃီက့ၤပှၤကလုာ် ခိၣ်နၢ်လၢဆီၣ်တံၢ်မၤနၢၤပှၤကလုာ်နီၤ အဝဲ တၢ်လၢယနၢ်ဟူဒီးယအဲၣ်ဒိးဒုးနၢ်ဟူစ့ၢ်ကီးသုန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤက့ၤပူၤဒုၣ်ပူၤဒါ သုပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.